လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်သ့ၣ်, တနၤညါယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးတၢ်ကစီၣ်ခိၣ်တီတဲဝဲဒၣ် ကွၢ်ထွဲကဟုကယာ် ဒီးဃုန့ၢ်ဝဲပယီၤသုးလၢတၢ်ဖီၣ်န့ၢ်အီၤတဖၣ် အတၢ်ဖံးတၢ်မၤအဂ့ၢ် KNU ထုးထီၣ်ပာ်ဖျါဝဲ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, အနီၢ်ကီၢ်န့ၣ်ဒုးတၢ်ကစီၣ်တခါအံၤလၢ KNU အ page သနာ်က့ အဝဲ post လီၤဝဲဒၣ်စ့ၢ်ကီး, အဃိသတးဒီးန့ၣ်ဒီး ယတဟံးန့ၢ်ဘၣ် ယဟံးန့ၢ်လၢ KIC အဝဲကွဲးလီၤဝဲဒၣ်တခီ, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တဲဝဲဒၣ်လၢပယီၤသုးလၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်ဒီး တၢ်ကွၢ်ထွဲ အသုဝဲသ့ၣ်တဖၣ် ဒီးဝံၤဘျီန့ၣ်ဒီး ကဟုကယာ် ဒီးဃုန့ၢ်ဝဲဒၣ်ပယီၤသုးသ့ၣ်တဖၣ် အတၢ်ဖံးတၢ်မၤတဲဝဲဒၣ်, အဝဲန့ၣ်ဒီးလၢကီၢ်သူလ့ၤတကပၤထုးထီၣ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲလါအီကူး 4 သီ 2025 ဖဲတယံာ်တမီၢ်ဘၣ်အံၤလီၤ. တၢ်ကစီၣ်ခိၣ်တီဖီလာ်ကွဲးကဒီးဝဲဒၣ်ကကအံၤ တဲဝဲ KNU ကညီဒီကလုာ် စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် မိကီၢ်ဆၣ်ဟီၣ်ကဝီၤအပူၤ ပယီၤသုးလၢတၢ်ဖီၣ်န့ၢ်ဝဲတဖၣ်အံၤ တၢ်ကွၢ်ထွဲကဟုကယာ်ဃာ်ဝဲ ဒီးဃုန့ၢ်ဝဲတၢ်ဖံးတၢ်မၤသ့ၣ်တဖၣ်အဂ့ၢ် KNU ထုးထီၣ်ပာ်ဖျါဝဲဒၣ်ဖဲတနံၤအံၤ လါအီကူး 4 သီအနံၤန့ၣ်လီၤ. ဘၣ်ဃးဒီး media အတၢ်ဟူးတၢ်ဂဲၤလၢဆၢကတီၢ်နၣ်ရံၣ်ခါအံၤန့ၣ် ယဲဒၣ်ယကပာ်လၢမ့ၢ်တၢ်လၢအရ့ဒိၣ်မး ပယီၤသုးန့ၣ် ပထံၣ်ဘၣ်လၢအဝဲပၢအၢပၢသီဝဲဒၣ်ကလုာ်ဒူၣ်ပှၤစိာ်တၢ်စုကဝဲၤ ပၢအၢပၢသီကီၢ်သူလ့ၤသ့ၣ်တဖၣ် အမြဲလီၤထီဘိလီၤ. စံးဝဲဒၣ်လၢကီၢ်သူလ့ၤမ့ၢ်ဖီၣ်န့ၢ်အပှၤသ့ၣ်တဖၣ်န့ၣ် မၤဒၢၣ်မၤလီၤမၤသံမၤဆါဝဲဒၣ်အကလုာ်ကလုာ်, အဃိသတးဒီးန့ၣ် ပမ့ၢ်ခိးကနၣ်လၢပယီၤတဲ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  ပမ့ၢ်တခီၣ်ဆၢကဒါက့ၤဘၣ်ဒ်တကဲထီၣ်ဘၣ်. ဒီးဘၣ်မနုၤအဃိသတးလဲၣ် အဝဲ တၢ်လၢပယီၤန့ၣ် အဝဲဂဲၤပှၤလၢ media တကပၤလီၤ. ဒီးပမ့ၢ်ဘၣ်ပာ်သူၣ်ပာ်သးန့ၣ် လၢဟီၣ်ခိၣ်ဒီတဖျၢၣ် ဟီၣ်ခိၣ်ဒီတဖျၢၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် အဝဲကဟံးန့ၢ်ဝဲဒၣ် ပဒိၣ်လၢကီၢ်တဘ့ၣ်န့ၣ် အတၢ်ပာ်ဖျါလီၤ. သ့ၣ်ညါလံတက့ၢ်လၢပယီၤမ့ၢ်ခံအူမ့ၢ်ကးကီးဘၣ်ဆၣ်သနာ်က့ ခီဖျိလၢတၢ်ပာ်ဖျါဝဲန့ၣ် ဟဲထီၣ်လၢပဒိၣ်အဃိသတးဒီးန့ၣ် ပှၤမၤတၢ်ကစီၣ်သ့ၣ်တဖၣ် ဘၣ်ရၤလီၤပိာ်ထွဲဝဲဒၣ်ဒ်သိးဒီး ပဒိၣ်အတၢ်ပာ်ဖျါအသိးန့ၣ်လီၤ. အဃိန့ၣ် ပမ့ၢ်တခီၣ်ဆၢဘၣ်န့ၣ် မၤသးဒ်သိးဒီးပတူၢ်လိာ်ပယီၤအတၢ်စံၣ်အၢစံၣ်သီပှၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် media အခံ မ့ၢ်တဘၣ်ဘၣ် ပဘၣ်ခီၣ်ဆၢတပျၢ်ဃီလီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် အပူၤကွံာ်လါယူၤလံ 25 သီနံၤအပူၤ တောင်ဆူ ဒီးတောင်ဝှီးတၢ်ဒုးအပူၤ ပယီၤသုးလၢ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တၢ်ပၢၢ်ဆၢသုးပာ်ဖှိၣ်ဖီၣ်န့ၢ်ဝဲသ့ၣ်တဖၣ်အံၤ သုးရ့ၣ် 19 ပှၤဘၣ်မူဘၣ်ဒါတဖၣ်ကွၢ်ထွဲဝဲအီၤ ဒ်သိးတၢ်သိၣ်တၢ်သီတၢ်ဘျၢသဲစးအသိးဂ့ၤဂ့ၤဘၣ်ဘၣ်အဂ့ၢ် KNU ပာ်ဖျါဝဲဒၣ်န့ၣ်လီၤ. ပကဘၣ်ခီၣ်ဆၢတထံၣ်ဃီလီၤ. မ့တမ့ၢ်ဘၣ်ဒီး ပဘၣ်တဲလၢတမ့ၢ်ဘၣ်လီၤ. ဘၣ်မနုၤအဃိသတးလဲၣ် တၢ်လၢပယီၤန့ၣ် တၢ်လၢကစံးထီၣ်ပတြၢၤပှၤအဂီၢ်န့ၣ် အတအိၣ်ဘၣ်. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢလါထီၣ် 25 သီလၢလါမဟါတဘ့ၣ်လံ. တၢ်တဝီန့ၣ်ဒီး ပယီၤသုးန့ၣ်ဒုး ပှၤစံးအၢစံးသီပှၤဒ်သိးဒီးယတဲန့ၣ်လီၤ. အဃိသတးဒီးန့ၣ်ဒီး အဝဲရၤလီၤစ့ၢ်ကီးဝဲဒၣ်လၢ တၢ်ကစီၣ်သန့အပှၤကတိၤတၢ်ပၢသ့ၣ်တဖၣ်န့ၣ် ကတိၤလီၤဘံၣ်မဲာ်တဲာ်နါတၢ်မဲာ်တဆှးနါတဆှးဘၣ်. တလီၤဆီလိာ်သးလၢ Cambodia ဆၢကတီၢ်နၣ်ရံၣ်ခါအံၤဘၣ်. အပှၤကတိၤတၢ်ပၢသ့ၣ်တဖၣ်န့ၣ် ဆ့ၣ်နီၤတဲဒၣ်တနံၤသၢဘျီဘျီလွံၢ်ဘျီဘျီ ဘံၣ်ထီၣ်မဲာ်ကးထီၣ်ကိးလဲၤလဲၤသ့ၣ်ညါလံတက့ၢ်. နမ့ၢ်တခီၣ်ဆၢဘၣ်န့ၣ် ဒုးတကဲထီၣ်တၢ်အဲၣ်တၢ်ကွံဘၣ်. အဃိသတးဒီးန့ၣ်ဒီး အဝဲန့ၣ် လၢတၢ်ဂ့ၢ်တၢ်ကျိၤတခါန့ၣ် KNU တကပၤသနာ်က့ ဘၣ်စးထီၣ်ပာ်ဖျါ တြီဆၢကဒါက့ၤဝဲဒၣ်လံန့ၣ်လီၤ. ကွဲးဝဲဆူမဲာ်ညါ ပယီၤသုးဖိလၢတၢ်ဖီၣ်န့ၢ်ဝဲတဖၣ်အံၤ ဒ် KNU ထံရူၢ်ကီၢ်သဲးတၢ်သိၣ်တၢ်သီတၢ်ဘျၢအသိး တၢ်ဟ့ၣ်လီၤဝဲအီၤထံရူၢ်ကီၢ်သဲးတၢ်မၤလိ, ဒီး KNU ထံရူၢ်ကီၢ်သဲး အတၢ်အိၣ်ဆၢထၢၣ်ဝံၤအလီၢ်ခံ ဒ်အလီၢ်အိၣ်ဝဲအသိး တၢ်မၤစၢၤဆီၣ်ထွဲကဟုကယာ်က့ၤဝဲအီၤ ဒ်သိးကအိၣ်ဆၢထၢၣ်က့ၤဒ်ကမျၢၢ်တဂၤအသိး အဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒ်အံၤန့ၣ်လီၤ. ပယီၤသုးလၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်န့ၣ် မ့မ့ၢ်ဒ်သိးလၢတၢ်ကစီၣ် KIC ကွဲးဝဲဒၣ်အသိးန့ၣ်ဒုး အိၣ်ဒီးတၢ်သိၣ်လိနဲၣ်ယုာ်အီၤမူးမူးနီၢ်နီၢ်လီၤ. ပအိၣ်ဒီးပတၢ်ဘျၢကလဲၣ်, ပအိၣ်ဒီးပသဲစးကလဲၣ်, ဒုးသ့ၣ်ညါဒုးနၢ်ပၢၢ်ဒုးကပီၤထီၣ်က့ၤအသုဝဲသ့ၣ်တဖၣ်အမဲာ်, ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်မ့ၢ်ပှၤလၢအိၣ်လၢတၢ်ခံးကျါလီၤ. အခိၣ်အနၢ်သိၣ်လိအကါန့ၣ်ဒီး နးဝဲဒၣ်ကါန့ၣ်လီၤ. ဟဲက့ၤလၢပအိၣ်တကပၤဒီး ပဘၣ်ဒုးကပီၤထီၣ်က့ၤအမဲာ်အနၢ် ဝံၤဘျီန့ၣ် အဝဲဒၣ်ပှၤလၢအပာ်ဖျါထီၣ်တၢ်တဂၤတဲဝဲဒၣ်ကကါအံၤ ဘၣ်ဃးဒီးတၢ်ရဲၣ်ကျဲၤဝဲ တၢ်ဖီၣ်န့ၢ်ပယီၤသုးဖိတဖၣ် ဂ့ၢ်ဝီခီန့ၣ် အဆိကတၢၢ်တၢ်မၤနီၣ်မၤဃါအဝဲသ့ၣ်မုၢ်နံၤမုၢ်သီ တၢ်ဟ့ၣ်ဝဲအီၤထံရူၢ်ကီၢ်သဲးတၢ်မၤလိ တၢ်ဒုးသ့ၣ်ညါနၢ်ပၢၢ်အီၤ လၢ KNU တၢ်အိၣ်ဆၢထၢၣ် တၢ်သိၣ်တၢ်သီတၢ်ဘျၢတဖၣ် အဝဲသ့ၣ်ကဘၣ်လူၤပိာ်မၤထွဲဝဲ ဒ်အလီၢ်အိၣ်ဝဲအသိး, အဝဲသ့ၣ်မၤထွဲဝဲအဖီခိၣ်တၢ်ဟ့ၣ်က့ၤအဝဲသ့ၣ်တၢ်သဘျ့ ဒ်ကမျၢၢ်တဂၤအသိး, ဒီးတၢ်ဆီၣ်ထွဲမၤစၢၤက့ၤအဝဲသ့ၣ်ဒ်သိး ကဖံးအီၣ်မၤအီၣ်သ့ဝဲအဂီၢ်အဂ့ၢ်စံးဝဲဒၣ်န့ၣ်လီၤ. ဘၣ်တၢ်နီတမံၤဘၣ်, အဝဲဒၣ်ပှၤထံဖိကီၢ်ဖိတနီၤနီၤဒုးကထံၣ်ဝဲဒၣ်လၢ အတၢ်တလီၤညါဘၣ်, ယမ့ၢ်ဖးလီၤတၢ်ကစီၣ်ယၤအံၤ တၢ်ပှၤပျီကၠါအိၣ်တနီၤ ပှၤလၢအကွၢ်အံၤတၢ်ကစီၣ်သွဲၣ်ကွံာ် တဲဝဲဒၣ်သွဲၣ်ကွံာ်လုၢ်အီၣ်တဂ့ၤ တဲဝဲ, လၢပှၤကၠါန့ၣ်အိၣ်တနီၤမၤတဘၣ်ဘၣ်. ဒီးတၢ်တခါန့ၣ်ဒုးပဟံးလီၤသးတၢ်ကမၣ်တသ့ဘၣ်. ဘၣ်ဆၣ်သနာ်က့ဒီးတၢ် KNU အဝဲအိၣ်ဆၢထၢၣ်ဝဲဒၣ်ဒ်သိးဒီး ထံကီၢ်တဘ့ၣ်အိၣ်ဒီးအတၢ်သိၣ်တၢ်သီ အိၣ်ဒီးအတၢ်ပၢတၢ်ပြး အိၣ်ဒီးပဒိၣ်ပပှၢ် အဃိတၢ်နသွဲၣ်ယၤန့ၣ်တန့ၢ်ဘၣ် ပှၤတဂၤဧၢ. အဃိသတးဒီးန့ၣ်ဒီး တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် ဘၣ်တၢ်သိၣ်လိနဲၣ်ယုာ်အီၤ အဃိသတးဒီးန့ၣ်ဒီး တဲဝဲဒၣ်မ့ၢ်လူၤပိာ်မၤထွဲဝဲဒၣ်မ့ၢ်န့ၢ်ဘျီန့ၣ်ဒီး ပကတဲကလဲၣ် တၢ်ဆီၣ်ထွဲစၢၤအသ့ၣ်ဝဲသ့ၣ်တဖၣ်လၢကဖံးအီၣ်မၤအီၣ်က့ၤဝဲဒၣ် ခီပညီဃုန့ၢ်အသုဝဲသ့ၣ်တဖၣ် အတၢ်ဖံးတၢ်မၤ ဒ်သိးဒီးကအိၣ်မူက့ၤဝဲဒၣ်ဒ်ပှၤ ပတီၢ်မုၢ်ဖိတဂၤအသိးန့ၣ်လီၤ. ကွဲးကဒီးဝဲဆူမဲာ်ညါ တောင်စု ဒီး တောင်ဝီ တၢ်ဒုးခံတီၤအပူၤ KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးတၢ်ပၢဆှၢသုးပာ်ဖှိၣ်တဖၣ်မၤန့ၢ်ဝဲစုကဝဲၤအါအါဂီၢ်ဂီၢ် ဒီးဖီၣ်န့ၢ်ဝဲပယီၤသုးခဲလၢာ် 26 ဂၤ အဂ့ၢ် KNU ပာ်ဖျါဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ပယီၤသုးလၢတၢ်ဖီၣ်န့ၢ်ဝဲ 26 ဂၤအံၤ မ့မ့ၢ်ပှၤလၢက့ၤအိၣ်ဆိးက့ၤဝဲလၢနီၢ်ကစၢ် အတၢ်လီၢ်တၢ်ကျဲသ့ဝဲညီညီ သ့ညီဝဲ သ့ဝဲညီဝဲတဖၣ်တခီ တၢ်က့ၤဆှၢက့ၤဝဲဂ့ၤဂ့ၤဘၣ်ဘၣ်အဂ့ၢ် KNU တၢ်ပာ်ဖျါအပူၤပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ကဘၣ်မ့ၢ်လၢပှၤလၢအက့ၤအိၣ်ဝဲဒၣ်သ့က့ၤအိၣ်ဝဲညီသ့ၣ်တဖၣ်န့ၣ်လီၤ. မ့မ့ၢ်လၢအိၣ်လၢအယံၤလၢအယီၤ အိၣ်လၢပယီၤအတၢ်ပၢဖီလာ်ဒုး ယကနၣ် နက့ၤပျၢ်လီၤလၢသဝီပူၤဒုး တကဲထီၣ်တၢ်အဲၣ်တၢ်ကွံဘၣ် ယၤကီပှၤမၤကတၢၢ်ကွံာ်အသးသမူလီၤ. တၢ်လၢပယီၤန့ၣ် တၢ်အတပဲတအိၣ်ဘၣ် ပှၤတဲဝဲဒၣ် အမ့ၢ်တဲလီၤတၢ်ဒုး နကနၣ်ဂ့ၤကိးထံၣ်ဘၣ်ဆၣ်သနာ်က့ဒီး တၢ်ဂ့ၤတၢ်ဝါတလူၤပိာ်မၤထွဲဝဲဘၣ်. မၤဝဲဒၣ်လၢကုချၢဆးကျးဒါလီၤ ပှၤသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲတကးဒံးဘၣ် မူကီၢ်ဆၣ်အပူၤ ပယီၤသုးလၢတၢ်ဖီၣ်န့ၢ်ဝဲတဖၣ်အံၤ အါတက့ၢ် မ့ၢ်ပှၤလၢအဘၣ်တၢ်ထၢန့ၢ်ဆူၣ်အီၤ လၢတၢ်ကဘၣ်ကဲသုး ဒီးတနီၤတခီ မ့ၢ်ပှၤလၢအကဲသုးအသးနံၣ်ပှဲၤထီၣ် ဒီးတအဲၣ်ဒိးကဲလၢာ်သုးသ့ၣ်တဖၣ်လီၤအဂ့ၢ် KNU ပာ်ဖျါဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤ လၢတၢ်ဖီၣ်န့ၢ်အီၤအဂၤ 26 ဂၤန့ၣ်ဒီး တဲဝဲဒၣ် တနီၤနီၤန့ၣ်ဒီး ဘၣ်တၢ်ဖီၣ်ဆူၣ်မၢအသုဝဲသ့ၣ်တဖၣ်ကဲသုး, မ့ၢ်လၢတၢ်ဖီၣ်ဆူၣ်ဒုးတမ့ၢ်ပှၤဘၣ်သးကဲဝဲဒၣ်ဘၣ်, ဒီးတနီၤန့ၣ်ဒီး တဲဝဲဒၣ်လၢအသးနံၣ်ပှဲၤထီၣ်လၢကဲသုးလံ, သးနံၣ်ပှဲၤထီၣ်တခါန့ၣ်မ့ၢ် သးနံၣ် 60 ဃီဧါ, မ့တမ့ၢ်ဘၣ်ဟီကဲသုး ဒ်သိးလၢတၢ်ပာ်ပနီၣ်အသိး 5 နံၣ် 6 နံၣ်ထီၣ်ဘး ကန့ၣ်ဃီဒီး ပတဲတသ့ဘၣ်. ကွဲးဒုးကွဲးဝဲဒၣ်လၢပှၤလၢအကဲသုးအနံၣ်ပှဲၤထီၣ်သ့ၣ်တဖၣ် အဃိသတးဒီးန့ၣ်ဒီး တဲဝဲပှၤသ့ၣ်တဖၣ်န့ၣ်ဒီး မ့ၢ်ပှၤလၢဘၣ်တၢ်ဖီၣ်န့ၢ်အီၤ လၢတၢ်ဒုးတၢ်ယၤအဆၢကတီၢ်ခါန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ အကတၢၢ်ကွဲးဝဲဒၣ်ပယီၤသုးလၢတၢ်ဖီၣ်န့ၢ်ဝဲတဖၣ်အံၤ KNU တကပၤ အံးထွဲကွၢ်ထွဲကဟုကယာ်လုၢ်အီၣ်လုၢ်အီရဲၣ် သဲကတီၤပၢဆှၢဝဲဒၣ်ဂ့ၤဂ့ၤဝါဝါ, ဘၣ်ဆၣ် သုးကီၣ်ကးတကပၤရၤလီၤဝဲတၢ်ကစီၣ် လၢအကမၣ်တဖၣ် အကလုာ်ကလုာ်အိၣ်ဝဲအဖီခိၣ် ကအိၣ်ဒီးတၢ်ပလီၢ်ပဒီသးအဂ့ၢ် လံာ်ထုးထီၣ်ပာ်ဖျါအပူၤ KNU ဘိးဘၣ် ဒုးသ့ၣ်ညါဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီး ဒ်သိးဒီးယတဲလၢ အတိခိၣ်န့ၣ်လီၤ. ပကဘၣ်ခီၣ်ဆၢကဒါက့ၤတပျၢ်ဃီလီၤ. ပကနၣ်ဟ့ၣ် ပှၤတဒူၣ်အံၤဒုးအတဲလီၤတၢ်တဘၣ်လၢၤဘၣ်. စံးအၢစံးသီပှၤတၢ်တခါအံၤန့ၣ်ဒုး တမ့ၢ်တၢ်မ့ၢ်တၢ်တီဘၣ်. အဃိသတးဒီးန့ၣ်ဒီး ဆၢကတီၢ်ခါအံၤ media အဆၢကတီၢ်ခါ အဃိသတးဒီးပကဘၣ်ခီၣ်ဆၢသမၢတပျၢ်ဃီလီၤ. အန့ၣ်မးန့ၣ်ဒီး ယဆိကမိၣ်သးလၢပှၤကထံၣ်ပှၤစဲတစဲးဖိ, မ့ၢ်ပခိးမုၢ်လါလၢ ပှၤထံဂုၤကီၢ်ဂၤ UN နၢ်ပၢၢ်ပှၤလီၤ တလိၣ်တဲဘၣ်အမုၢ်လၢ်တဂ့ၤ, မုၢ်လၢ်တဂ့ၤ. ဒ်သိးဒီးယတဲန့ၣ်လီၤ ပှၤသ့ၣ်တဖၣ်န့ၣ် အဝဲ ပှၤမၤတၢ်ကစီၣ်လၢဟီၣ်ခိၣ်ဒီဖျၢၣ်န့ၣ် ကပာ်ဖျါဝဲဒၣ်ဒ်သိးဒီး ပယီၤပဒိၣ်ပာ်ဖျါဝဲဒၣ်အသိးလီၤ. ဒီးဒ်ပခီၣ်ဆၢအသိးန့ၣ် အဝဲကပာ်ဖျါစ့ၢ်ကီးဝဲဒၣ်ဒ်ပခီၣ်ဆၢအသိးန့ၣ်လီၤ. မ့မ့ၢ်လၢပမ့ၢ်တခီၣ်ဆၢတၢ်နီတမံၤဘၣ်ဒီး အဝဲကပာ်ဖျါတခီဒံးဝဲဒၣ်အီၤ တၢ်လၢကီၢ်သူလ့ၤန့ၣ် ပယီၤပဒိၣ်စံးဝဲဒၣ်လၢအမၤသံမၤဆါမၤပယွဲဝဲဒၣ်ပယီၤသုးလၢအဖီၣ်မူဒံးဝဲဒၣ်ချုးသ့ၣ်တဖၣ်န့ၣ်မၢ အဝဲန့ၣ်ကဖးထီဖးယွဲ ခီၣ်ဆၢတပျၢ်ဃီဃီ ခီၣ်ဆၢဒူဒူတခီ အဝဲန့ၣ်ဒီးမ့ၢ်ဝဲဒၣ် ပမူပဒါလီၤ. တၢ်လၢတဘၣ်ဘၣ်န့ၣ် ပဘၣ်တြီဆၢတပျၢ်ဃီန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.